ဂီၤနံၤဟါလၢအဂ့ၤကိးဒံကိးနီၢ်ဂၤဒဲး, တနံၤညါအံၤ ပကမၤလိဝဲဒၣ်ဘၣ်ဃး US Citizenship Interview and 400 2023 Update Part 2 အကုၢ်ခံ Yes No Question မ့တမ့ၢ်တၢ်သံကွၢ်စံးဆၢ, တၢ်မၤလိတခါအံၤန့ၣ်နီၤ ဂ့ၤဝဲဒၣ်လၢ ပှၤလၢအမၤတၢ် အလဲၤထီၣ်တီ လဲၤထီၣ် class တချုးသ့ၣ်တဖၣ်န့ၣ်အဂီၢ်, ဖဲလၢအချုးအဆၢကတီၢ်ဂီၤမ့ၢ်ဂ့ၤ ဟါမ့ၢ်ဂ့ၤ အိးထီၣ်ကနၣ်ဒီးမၤလိသ့အါထီၣ်သကိး ပမ့ၢ်အဲၣ်ဒိးဖျိထီၣ် US citizenship န့ၣ်နီၤ ပကဘၣ်မၤလိဝဲဒၣ်တစဲးဘၣ်တစဲး, ပမၤလိတဘျီဃီ ပမၤလိတန့ၢ်ဘၣ်. တၢ်မၤလိတခါအံၤန့ၣ်မ့ၢ်ဒၣ်တၢ်မၤလိလၢအကဘှၢ, ဒီးတၢ်ရှဲပၠးစ့ၢ်ကီး လံာ်မဲာ်ဖျၢၣ်တဖျၢၣ်တဖျၢၣ် ဒီးလံာ်မဲာ်ဖျၢၣ်တၢ်ကတိၤတကုာ်တကုာ်အခီပညီနီၤ. အဃိန့ၣ်ဒီး ပမုၢ်လၢ်လၢပှၤလၢ အအဲၣ်ဒိးမၤလိသ့ၣ်တဖၣ် ကဟ့ၣ်ဂံၢ်ဟ့ၣ်ဘါ ဟဲမၤလိသကိးနီၤ. တၢ်ဘျုး. Have you ever called yourself a non-US resident on a federal, state, or local tax return since you became a lawful permanent resident? No. စးထီၣ်လၢနကဲထီၣ်ပှၤအိၣ်ဂၢၢ်ဆိးကျၢၤလၢကီၢ် US ပူၤန့ၣ် နတဲလီၤနသးလၢနတကဲဝဲဒၣ် ကီၢ် US ပှၤအိၣ်ဂၢၢ်ဆိးကျၢၤ ပှၤဟဲအိၣ်လၢအဘၣ်တၢ်သိၣ်တၢ်သီ ဖဲလၢနဒွးအီၤထဲးတၢ်ခိတၢ်သွဲအဆၢကတီၢ်တဘျီဘျီဧါ. ဒီးတၢ်အံၤန့ၣ် နီၢ်ကီၢ်အဲၣ်ဒိးစံးဝဲဒၣ်ဟီန့ၣ် ခီပညီဒီး ဒ်သိးလၢနကဲထီၣ်ဝဲဒၣ် ပှၤအိၣ်ဂၢၢ်ဆိးကျၢၤလၢကီၢ် USA ဒီး နတဲလီၤနသးလၢနတကဲဒၣ်ပှၤအိၣ်ဂၢၢ်ဆိးကျၢၤလၢကီၢ် USA ဒီး ခီပညီနတဲလီၤနသးကန့ၣ်တဘျီဘျီဧါ, ဖဲလၢနမ့ၢ်ဒွးက့ၤတၢ်ကဲဘျုးကဲဖှိၣ်ဒ်သိးတၢ်ခိတၢ်သွဲအဆၢကတီၢ်န့ၣ် နတဲလီၤသးကန့ၣ်တဘျီဘျီဧါ ကန့ၣ်အပူၤနီၤ. ဒီးအဝဲတၢ်သံကွၢ်ဒ်အံၤန့ၣ်နီၤ နမ့ၢ်ထံၣ်တၢ်သံကွၢ်ဒ်အံၤန့ၣ် နဘၣ်စံးဆၢလၢ no လီၤ. Non-US resident. What is non-US resident? Non-US resident, non-US resident န့ၣ် အခီပညီဒ်လဲၣ်, အမ့ၢ်တၢ်မနုၤလဲၣ်, ဒီးအခီပညီဒ်လဲၣ်ဒ်လဲၣ်ဟီန့ၣ် ကရှဲပၠးအါထီၣ်ဝဲအခီပညီဖဲနီၤ ပကလဲၤကွၢ်နီၤ. Not a US resident. တဟဲအိၣ်ဂၢၢ်ဆိးကျၢၤလၢကီၢ် US ပူၤဘၣ်. ဒီးတၢ်လၢ non-US resident န့ၣ် အခီပညီမ့ၢ်ဝဲဒၣ် တဟဲအိၣ်ဂၢၢ်ဆိးကျၢၤလၢကီၢ် US ပူၤဘၣ်. Not a US resident. Have you ever been a member of or in any way associated with the Communist Party? No. နမ့ၢ် မ့တမ့ၢ် နမၤသကိးဘၣ်တၢ်ဒီး Communist Party တဘျီဘျီဧါ. ဒီးတၢ်လၢ Communist Party န့ၣ် အခီပညီဒ်လဲၣ်ဟီဒီး ကရှဲပၠးအါထီၣ်ဝဲဆူမဲာ်ညါတဖျၢၣ်နီၤ. Communist Party. What is Communist Party? Communist Party, Communist Party န့ၣ် အခီပညီဒ်လဲၣ်, အမ့ၢ်မနုၤလဲၣ်, အခီပညီဒ်လဲၣ်န့ၣ် ပကလဲၤကွၢ်အရှဲပၠးအါထီၣ်ဝဲအခီပညီဖဲအံၤနီၤ. One political party controls everything. China, North Korea. ထံရူၢ်ကီၢ်သဲးကရၢတဖု လၢအပၢတၢ်ခဲလၢာ်ခဲဆ့ China, North Korea ဒီးအဝဲဒၣ် တၢ်လၢ Communist Party န့ၣ် အခီပညီမ့ၢ်ဝဲဒၣ် တၢ်ကရၢကရိထံရူၢ်ကီၢ်သဲးတဖု လၢအပၢဝဲဒၣ်တၢ်ခဲလၢာ်ခဲဆ့ ဒ်သိးအတဲဒၣ် China, North Korea န့ၣ် အဝဲဒၣ်ပၢဝဲဒၣ်တၢ်ခဲလၢာ်ခဲဆ့လီၤနီၤ. Have you ever been a member of or in any way associated with any totalitarian party? No. နမ့ၢ် မ့တမ့ၢ် နမၤသကိးဘၣ်တၢ်ဒီး totalitarian party တဘျီဘျီဧါ. ဒီးတၢ်အံၤန့ၣ် အဲၣ်ဒိးစံးဝဲဒၣ်န့ၣ် နမၤသကိးဘၣ်တၢ်ဒီး ကရၢလၢအဒိၣ်စိဒိၣ်ကမီၤ အတဟ့ၣ်ဝဲဒၣ်ပှၤဂၤတၢ်ခွဲးတၢ်ယာ်ဘၣ်တဘျီဘျီဧါ. နမ့ၢ်ထံၣ်တၢ်သံကွၢ်ဒ်အံၤန့ၣ် နဘၣ်တဲလၢ no လီၤ. Totalitarian party. What is totalitarian party? Totalitarian party န့ၣ် အခီပညီဒ်လဲၣ်, အမ့ၢ်မနုၤလဲၣ်နီၤ. ဒီးမ့ၢ်မနုၤလဲၣ် အခီပညီဒ်လဲၣ်ဟီဒီး ပကလဲၤကွၢ်ဖဲအံၤနီၤ ကရှဲပၠးအါထီၣ်ဝဲအခီပညီတစဲး. Government with complete control. People have no freedom. ပဒိၣ်ပပှၢ် ပၢဃာ်တၢ်ခဲလၢာ်ခဲဆ့, ပှၤကညီဖိတဖၣ်တအိၣ်ဒီးတၢ်သဘျ့ဘၣ်, ဒီးတၢ်လၢ Totalitarian Party အခီပညီန့ၣ် ပဒိၣ်ပပှၢ်ပၢဃာ်တၢ်ခဲလၢာ်ခဲဆ့ ကမျၢၢ်ဖိသ့ၣ်တဖၣ် တအိၣ်ဒီးတၢ်သဘျ့ဘၣ်နီၤ. Have you been a member of or in any way associated with a terrorist organization? No. နမ့ၢ်ဝဲဒၣ်ပှၤအၢပှၤသီ, နမၤသကိးတၢ်ဒီးပှၤအၢပှၤသီ, ပှၤပူထီၣ်လီထီၣ်တၢ်, ပှၤမၤအၢမၤသီတၢ်, အတၢ်ကရၢကရိတဘျီဘျီဧါ. အခီပညီဒီး နမၤသကိးဘၣ်တၢ်ဒီးပှၤအၢပှၤသီအတၢ်ကရၢကရိတဘျီဘျီဧါ, ဒ်န့ၣ်အပူၤနီၤ. နမ့ၢ်ထံၣ်ဝဲဒၣ် တၢ်သံကွၢ်ဒ်အံၤန့ၣ် နကဘၣ်တဲလၢ no လီၤ. အခီပညီဒီး ပတကဲပှၤ, ပတမၤသကိးတၢ်ဒီးပှၤအၢပှၤသီနီတဘျီဒီး ပဘၣ်တဲလၢ no လီၤ. Terrorist organization. What is terrorist organization? Terrorist organization, terrorist organization န့ၣ်မ့ၢ်ဝဲဒၣ်မနုၤလဲၣ်နီၤ. ဒီးအမ့ၢ်မနုၤလဲၣ် အခီပညီဒ်လဲၣ် ဟီဒ်ပကလဲၤကွၢ်ဖဲန့ၣ် အရှဲပၠးထီၣ်ဝဲအခီပညီဖဲအံၤ. Attack people and government. Terrorists attacked the United States on 9/11. ထီၣ်မၤဒၢးပှၤကညီ, ဒီးပဒိၣ်ပပှၢ်, ပှၤအၢပှၤသီထီၣ်မၤဒၢးကီၢ် United States ဖဲ 9 လါဘဲ 11 သီ, တဘျီတခီၣ်ပတဲစ့ၢ်ကီးလၢ September 11, ဒီးတၢ်အံၤန့ၣ် တဘျီဃီလၢပနၢ်ဟူလၢ Osama bin Laden ဟဲထီၣ်မၤလီၤပှီၢ်ဝဲဒၣ် World Trade Center ဖဲ New York ဖဲန့ၣ်နီၤ. ပမ့ၢ်တဲလၢမုၢ်ဆ့ၣ်မုၢ်ဂီၤ အတၢ်ကတိၤဒုး terrorist organization န့ၣ် ကဲဒၣ်ပှၤတဖုလၢဟးမၤဒၢးနါကံနါကိၤ ဟးမၤအၢမၤသီနါကံနါကိၤတၢ်ကါန့ၣ်လီၤနီၤ. Have you ever persecuted any person because of race, religion, national origin, membership in a particular social group, or political opinion? No. နမၤဆူးမၤဆါ မၤသံဘၣ်ပှၤတဂၤဂၤ ခီဖျိလၢအကဲဝဲကလုာ်ဒူၣ်လီၤဆီ, တၢ်ဘူၣ်တၢ်ဘါလီၤဆီ, အိၣ်ဟဲထံကီၢ် ဒီးကဲဝဲဒၣ်တၢ်ကရၢကရိအကရၢတဖု, ထံရူၢ်ကီၢ်သဲးတၢ်ထံၣ်တလီၤပလိာ်သးဘၣ်. အဃိန့ၣ်ဒီး နမၤသံမၤဆူးမၤဆါဘၣ်ပှၤဒ်န့ၣ်တဘျီဘျီဧါ. နမ့ၢ်ထံၣ်တၢ်သံကွၢ်ဒ်အံၤန့ၣ် နဘၣ်တဲလၢ no လီၤ. အခီပညီဒီး တၢ်မၤကါတဂ့ၤဘၣ်, တၢ်တဂ့ၤဘၣ်ဒီး ပဘၣ်တဲလၢ no လီၤ. Persecute. What does persecute mean? Persecute, persecute န့ၣ် အခီပညီဒ်လဲၣ်. Persecute အခီပညီဒ်လဲၣ်ဒ်လဲၣ်ဟီဒုး ပလဲၤကွၢ်ရှဲပၠးထီၣ်ဝဲအခီပညီဖဲအံၤနီၤ. Hurt or kill someone because of race, religion, politics. မၤဘၣ်ဒိဆါ, မ့တမ့ၢ် မၤသံပှၤတဂၤဂၤ, ခီဖျိလၢအမ့ၢ်ကလုာ်ဒူၣ်, တၢ်ဘူၣ်တၢ်ဘါ, ထံရူၢ်ကီၢ်သဲး, ဒီးအဲၣ်ဒိးစံးတၢ်ဟီန့ၣ်, ဒ်သိးကလုာ်ဒူၣ်လီၤဆီ, တၢ်ဘူၣ်တၢ်ဘါလီၤဆီ, ထံရူၢ်ကီၢ်သဲးလီၤဆီဒီး ပတစဲးဘၣ်ဒီး မၤသံဘၣ်ကန့ၣ်အပူၤယနီၤ. ဒီးတၢ်လၢ persecute အခီပညီန့ၣ် မ့ၢ်ဝဲဒၣ် တၢ်မၤဘၣ်ဒိဆါ, မ့တမ့ၢ်တၢ်မၤသံပှၤတဂၤဂၤလၢ ကလုာ်ဒူၣ်တဒ်သိးဘၣ်, တၢ်ဘူၣ်တၢ်ဘါတဒ်သိးဘၣ်, ထံရူၢ်ကီၢ်သဲးတလီၤပလိာ်ဘၣ်, ကန့ၣ်အပူၤနီၤ. Were you ever involved in any way with genocide? No. တၢ်ဘၣ်ဂံာ်ဂူာ် အိၣ်ဒီးနၤတမံၤမံၤ လၢကျဲတဘိဘိ လၢတၢ်မၤသံပှၤတဒူၣ်တဖုတကရၢအိၣ်ဧါ. ဒီး အခီပညီဒီးတၢ်ဘၣ်ဂံာ်ဂူာ်ဒီးပှၤဒုးတအိၣ်ဘၣ်, တၢ်သံကွၢ်ဒ်ဒုးအတဂ့ၤဘၣ်, ဒီးပဘၣ်တဲလၢ no လီၤ. ပမ့ၢ်ထံၣ်တၢ်သံကွၢ်ဒ်န့ၣ် အတဂ့ၤဘၣ်. အခီပညီန့ၣ် ပတလိၣ်နၢ်ပၢၢ်ခဲလၢာ်ခဲဆ့ဘၣ်, ပဘၣ်နၢ်ပၢၢ်အီၤ, ပကနၣ်မ့ၢ်တဂ့ၤဘၣ်ဒီး ပတဲလၢ no, ပကနၣ်မ့ၢ်ဂ့ၤဒီး ပဘၣ်တဲအီၤလၢ yes နီၤ. ရှဲပၠးအါထီၣ်အခီပညီ ဟ့ၣ်ကူၣ်ဖးအါထီၣ်ဒ်န့ၣ်တစဲးဖိ. Genocide. What does genocide mean? Genocide, genocide န့ၣ် အခီပညီမ့ၢ်မနုၤလဲၣ်. အခီပညီဒ်လဲၣ်န့ၣ် ပကလဲၤကွၢ်ဒီးအဝဲရှဲပၠးအါထီၣ်ဝဲအခီပညီဖဲအံၤတစဲးဖိနီၤ. To kill a group of people because of race, religion. မၤသံပှၤတဖုတကရၢ ခီဖျိလၢအမ့ၢ်ကလုာ်ဒူၣ်တၢ်ဘူၣ်တၢ်ဘါ, ဒီးအဲၣ်ဒိးစံးတၢ်ဟီန့ၣ် မၤသံပှၤတဖုတကရၢန့ၣ် ခီဖျိလၢ အကဲကလုာ်ဒူၣ်တဒ်သိးဘၣ်, တၢ်ဘူၣ်တၢ်ဘါတဒ်သိးဘၣ်, ဒီးတၢ်မၤသံကန့ၣ်အပူၤ, ဒီးတၢ်လၢ genocide န့ၣ် ကဲဒၣ်အခီပညီန့ၣ် တၢ်မၤသံပှၤတဒူၣ်တဖုတကရၢ ခီဖျိလၢအကဲတၢ်ဘူၣ်တၢ်ဘါကလုာ်ဒူၣ်တဒ်သိးဘၣ် ကန့ၣ်အပူၤနီၤ. Were you ever involved in any way with torture? နမၤဘၣ်ဒိဆါပှၤဂၤ လၢတၢ်ဂ့ၢ်တၢ်ကျိၤတခါခါ အိၣ်တဘျီဘျီဧါ. No. တအိၣ်ဘၣ်. ဒီးနမ့ၢ်ထံၣ်တၢ်သံကွၢ်ကါအံၤန့ၣ် နဘၣ်တဲလၢ no လီၤ. အခီပညီဒီးတဂ့ၤကဲဆီဘၣ် နဘၣ်တဲလၢ no လီၤ. Torture. What is torture? Torture, torture န့ၣ် အမ့ၢ်တၢ်မနုၤလဲၣ်, အခီပညီဒ်လဲၣ်, ဒီးအခီပညီဒ်လဲၣ်ဒ်လဲၣ်န့ၣ် ကရှဲပၠးအါထီၣ်ဝဲအခီပညီဖဲန့ၣ် ပကလဲၤကွၢ်သကိး. To hurt someone for information. တၢ်မၤဘၣ်ဒိဆါပှၤတဂၤဂၤ လၢတၢ်ဂ့ၢ်တၢ်ကျိၤတခါခါအဂီၢ်, ဒီးတၢ်လၢ torture န့ၣ် ကဲဒၣ်တၢ်မၤဘၣ်ဒိဆါပှၤတဂၤဂၤ လၢတၢ်ဂ့ၢ်တၢ်ကျိၤတခါခါ ကန့ၣ်အပူၤန့ၣ်. Were you ever involved in any way with killing or trying to kill someone? နမၤသံဘၣ်ပှၤတဂၤဂၤ, မ့တမ့ၢ် နဂုာ်ကျဲးစၢးမၤသံပှၤတဂၤဂၤ အိၣ်တဘျီဘျီဧါ. ဒီးတၢ်အံၤဒုးပတဲအခီပညီလၢအညီကတၢၢ်လီၤနီၤ, အခီပညီလၢအညီကတၢၢ်ဒီး အဲၣ်ဒိးသ့ၣ်ညါလီၤဝဲ မ့မ့ၢ်နမၤသံဘၣ်ပှၤတဂၤဂၤ, မ့တမ့ၢ် နဂုာ်ကျဲးစၢးမၤသံပှၤအိၣ်တဂၤဂၤ လၢတၢ်ဂ့ၢ်တခါခါ ကန့ၣ်အပူၤနီၤ. No. နီတဘျီဘၣ်. ဒီးအဲၣ်ဒိးစံးဝဲဒၣ်န့ၣ် တမၤသံဘၣ်ပှၤနီတဘျီဘၣ်. ဒီးနမ့ၢ်ထံၣ်တၢ်သံကွၢ်ဒ်န့ၣ် နဘၣ်စံးဆၢလၢ no လီၤ. Kill. What does kill mean? Kill, kill န့ၣ် အခီပညီဒ်လဲၣ်, န့ၣ် အခီပညီဒ်လဲၣ်ဒ်လဲၣ်ဟီဒီး ကရှဲပၠးအါထီၣ်ဝဲဖဲအံၤနီၤ. To make someone dead. မၤသံပှၤတဂၤဂၤ, တၢ်လၢ kill န့ၣ် အခီပညီန့ၣ် မၤသံတၢ်နီၤ, မၤသံပှၤတဂၤဂၤ ကန့ၣ်အပူၤနီၤ. Were you ever involving in any way with forcing or trying to force someone to have any kind of sexual contact or relations? No. နမၤကီမၤခဲ မၢဆူၣ် မ့တမ့ၢ် ဂုာ်ကျဲးစၢး မၤဆူၣ် ပှၤတဂၤဂၤ လၢအဘၣ်ဃးဒီး တၢ်မံဃုာ် မ့တမ့ၢ် တၢ်ရ့လိာ်မုာ်လိာ် လၢကျဲတဘိဘိတခါခါဧါ. ပမ့ၢ်ထံၣ်တၢ်သံကွၢ်ဒ်အံၤန့ၣ် ပဘၣ်စံးလၢ no လီၤ. ခီပညီ နမၤဆူၣ်မၤစိးပှၤညီဒ်တဂ့ၤဘၣ် ကန့ၣ်မး. Force. What does force mean? Force, force န့ၣ် အခီပညီဒ်လဲၣ်, force န့ၣ် အခီပညီဒ်လဲၣ်ဒ်လဲၣ်ဒီး ပကလဲၤကွၢ်ရှဲပၠးဝဲဖဲအံၤနီၤ. No choice. တၢ်ဃုထၢတအိၣ်ဘၣ်, မ့တမ့ၢ်ဟးန့ၣ် ကျဲအဂၤတအိၣ်ဘၣ်, ဒီးတၢ်လၢ force န့ၣ် ကဲဝဲတၢ်မၤဆူၣ်, ဒီးတၢ်ဃုထၢတအိၣ်လၢၤဘၣ်, တၢ်မၤဆူၣ်ကွံာ်ဃီဃီန့ၣ်လီၤ. Sexual contact or relations. What does sexual contact or relation mean? Sexual contact or relations. Sexual contact or relation န့ၣ် အခီပညီဒ်လဲၣ်, အခီပညီဒ်လဲၣ်, အခီပညီမ့ၢ်တၢ်မနုၤလဲၣ်န့ၣ် ပကလဲၤကွၢ်ရှဲပၠးအါထီၣ်ဝဲအခီပညီဖဲအံၤနီၤ. Touching someone's private part when they don't want it. ဖီၣ်ပှၤတဂၤဂၤ အနီၢ်ကစၢ်ဒၣ်ဝဲတၢ်ဖိတၢ်လံၤတခါခါ ဖဲလၢတဘၣ်သးဝဲအဆၢကတီၢ်, ဖဲလၢအတဘၣ်သးဝဲဘၣ်, sexual contact or relation န့ၣ် အခီပညီကဲဝဲဒၣ်ဒ်သိးလၢ ပှၤတဂၤဒီးအတၢ်ဖိတၢ်လံၤ အမိၢ်ပှၢ်က့ၢ်အဂီၤ ဒီးနဖီၣ်တအဲၣ်ဝဲဘၣ်ဒီးနဖီၣ်ယါန့ၣ် အခီပညီန့ၣ် ကဲဒၣ် sexual contact အခီပညီကန့ၣ်နီၤ. Were you ever a worker, volunteer, or soldier, or did you otherwise ever serve in prison or jail? No. နမ့ၢ်ဝဲဒၣ် ပှၤလၢအမုာ်သးမၤကလီ, ကဲသုး, မၤဝဲဒၣ်တၢ်လၢဃိာ်ပူၤထီၣ်ပူၤ တဘျီဘျီဧါ. အခီပညီဒီး နကဲဒၣ်ပှၤမုာ်သးမၤကလီ, ပှၤကဲကလီသုး ဒီးပှၤမၤတၢ်လၢထီၣ်ပူၤဃိာ်ပူၤတဘျီဘျီဧါ ကန့ၣ်အပူၤနီၤ. Jail or prison. What is jail or prison? Jail or prison. Jail or prison န့ၣ် အမ့ၢ်တၢ်မနုၤလဲၣ်, အခီပညီဒ်လဲၣ်, အခီပညီဒ်လဲၣ်ဒ်လဲၣ်ဒီး ပကလဲၤကွၢ်ရှဲပၠးအါထီၣ်ဝဲဖဲအံၤနီၤ. A place where criminals are kept. တၢ်လီၢ်တခါလၢ ပှၤပာ်ပှၤမၤကမၣ်တၢ်လီၢ်, ဒီးပှၤလၢအမၤကမၣ်တၢ်ဒီး လဲၤအိၣ်ဝဲဒၣ်လၢထီၣ်ပူၤဃိာ်ပူၤယနီၤ. တၢ်လၢ jail or prison န့ၣ် ခီပညီမ့ၢ်ဝဲဒၣ် a place where criminals are kept. ခီပညီဒီး တၢ်လၢ jail or prison န့ၣ် ကဲဒၣ် တၢ်ပာ်ဝဲဒၣ် ပှၤမၤကမၣ်တၢ်ဖိအလီၢ်နီၤ. Were you ever a part of any group, unit, or organization that used a weapon against any person or threatened to do so? နမ့ၢ်ပှၤတဖုတကရၢ မ့တမ့ၢ်တၢ်ကရၢကရိတခါခါ လၢအသူဝဲတၢ်စုကဝဲၤဒီး မၤပျံၤမၤဖုး ပှၤတဂၤဂၤတခါခါဧါ, ပမ့ၢ်ထံၣ်တၢ်သံကွၢ်ဒ်အံၤန့ၣ် ပဘၣ်တဲလၢ no လီၤ. အခီပညီတဂ့ၤဘၣ်. No. Threaten. What does threaten mean? Threaten, threaten န့ၣ် အခီပညီဒ်လဲၣ်, အခီပညီဒ်လဲၣ်ဒ်လဲၣ်ဒီး ပကလဲၤကွၢ်ရှဲပၠးအါထီၣ်ဝဲဖဲအံၤနီၤ. Say that you will hurt someone or their family. တဲလၢနကမၤဆူးမၤဆါ ပှၤတဂၤဂၤ မ့တမ့ၢ်အဟံၣ်ဖိဃီဖိ, တၢ်လၢ threaten န့ၣ် အခီပညီမ့ၢ်ဝဲဒၣ် နတဲလၢနကမၤဆူးမၤဆါပှၤတဂၤဂၤ မ့တမ့ၢ်အဟံၣ်ဖိဃီဖိတဂၤဂၤ ကန့ၣ်အဖိနီၤ. Did you ever sell, give, or provide weapons to any person or help another person sell, give, or provide weapons to any person? No. နဆါအီၤတၢ်စုကဝဲၤ မ့တမ့ၢ်မၤစၢၤပှၤဂၤတဂၤလၢအဆါအီၤတၢ်စုကဝဲၤ ဆူပှၤတဂၤဂၤအအိၣ်ဧါ. ဒီးအခီပညီတၢ်အံၤန့ၣ် အဲၣ်ဒိးတဲဝဲဒၣ်ဟီန့ၣ် အခီပညီနဆါအီၤ မ့တမ့ၢ်နကတဲာ်ကတီၤဝဲဒၣ်တၢ်စုကဝဲၤ လၢနဆါအီၤ မ့တမ့ၢ်နမၤစၢၤဝဲဒၣ်ပှၤတဂၤဂၤ ဒ်သိးလၢအကဆါအီၤတၢ်စုကဝဲၤ ဆူပှၤတဂၤဂၤအအိၣ်ဧါ ကန့ၣ်အဖိနီၤ. ဒီးတၢ်ဒ်အံၤဟီဒုး ပတဆါအီၤတၢ်စုကဝဲၤနီတဘျီဒီး ပတဆါအီၤကျိဆါဝါနီတဘျီဒီး ပမ့ၢ်ထံၣ်တၢ်သံကွၢ်ဒ်အံၤန့ၣ် ပဘၣ်တဲလၢ no လီၤ. Weapon. What does weapon mean? Weapon, weapon န့ၣ် အခီပညီမ့ၢ်မနုၤလဲၣ်. အခီပညီမ့ၢ်မနုၤလဲၣ်မနုၤလဲၣ်ဒီး ပကလဲၤကွၢ်ရှဲပၠးအါထီၣ်ဝဲဖဲအံၤနီၤ. Gun, knife, bomb. ကျိ, ဒီ, မ့ၣ်ပိၢ်, ဒီးတၢ်လၢ weapon န့ၣ် အခီပညီမ့ၢ်ဝဲဒၣ် ကျိ, ဒီ, မ့ၣ်ပိၢ် တၢ်စုကဝဲၤ ကန့ၣ်တခါခါနီၤ. Have you ever committed, assisted in committing, or attempted to commit a crime or offense for which you were not arrested? No. နမၤကမၣ်တၢ်သိၣ်တၢ်သီ, မၤစၢၤပှၤမၤကမၣ်တၢ်သိၣ်တၢ်သီ, မ့တမ့ၢ် နမၤကမၣ်ကွီၢ်ဘၢကွီၢ်တဆံးတက့ၢ် ပှၤတဖီၣ်နၤစၢနၤဘၣ်အိၣ်တဘျီဘျီဧါ. ဒီးတၢ်အံၤပမ့ၢ်တဲလၢအညီဒီး အခီပညီမ့ၢ်နမၤကမၣ်တၢ်သိၣ်တၢ်သီဒီး နမၤကမၣ်တၢ်တဆံးတက့ၢ်ဒီး ပှၤတဖီၣ်နၤစၢနၤက့ၤဘၣ်မ့ၢ်အိၣ်တဘျီဘျီက့ၤဧါ. နမ့ၢ်ထံၣ်တၢ်သံကွၢ်ဒ်အံၤန့ၣ် အဂ့ၤကတၢၢ်လၢနဘၣ်တဲလၢ no လီၤ. တၢ်သံကွၢ်ဒ်အံၤန့ၣ် တဂ့ၤဒိၣ်ဒိၣ်ဘၣ်. Commit a crime. What does commit a crime mean? Commit a crime, commit a crime န့ၣ် အခီပညီဒ်လဲၣ်, အခီပညီဒ်လဲၣ်ဒ်လဲၣ် ဟီဒီး ပကကွၢ်လၢအရှဲပၠးအါထီၣ်ဝဲဖဲအံၤနီၤ. To do something that breaks the law. မၤတၢ်တမံၤမံၤလၢအကမၣ်တၢ်သိၣ်တၢ်သီ, ဒီးတၢ်လၢ commit a crime န့ၣ် အခီပညီမ့ၢ်ဝဲဒၣ် မၤတၢ်တမံၤမံၤလၢအကမၣ်တၢ်သိၣ်တၢ်သီနီၤ. To do something that breaks the law. To do something that breaks the law. Offense. What does offense mean? Offense, offense အခီပညီမ့ၢ်မနုၤလဲၣ်. Offense အခီပညီမ့ၢ်ဒ်လဲၣ်ဒ်လဲၣ် ဟီဒီး ပကလဲၤကွၢ်ရှဲပၠးအါထီၣ်ဝဲအခီပညီဖဲအံၤနီၤ. Minor crime. ဘၢကွီၢ်ဆံးဆံးဖိ, တၢ်လၢ minor crime န့ၣ် ဘၢကွီၢ်ဆံးဆံးဖိ, ဒီး offense န့ၣ် အခီပညီန့ၣ် မ့ၢ်ဝဲဒၣ် ဘၢကွီၢ်ဆံးဆံးဖိ minor crime. Have you ever been arrested, cited, or detained by any law enforcement officer for any reason? No. တၢ်ဖီၣ်နၤစၢနၤ, တၢ်ဟ့ၣ်နၤတၢ်စံၣ်ညီၣ်, တၢ်ဟ့ၣ်နၤထ့ကဲ, တၢ်ဟ့ၣ်နၤတၢ်ကမၣ်, တၢ်ဖီၣ်တံၢ်နၤ, တၢ်တပျဲဟးထီၣ်နၤလၢတၢ်ချၢဘၣ်, လၢ police လၢအဝဲဒၣ်ပလံးယဲသးသ့ၣ်တဖၣ်န့ၣ် အိၣ်တဘျီဘျီဧါ, လၢတၢ်ဂ့ၢ်တၢ်ကျိၤတခါခါအိၣ်တဘျီဘျီဧါ. အဃိန့ၣ်ဒီးတၢ်အံၤန့ၣ် ပမ့ၢ်တဲလၢအညီန့ၣ် အခီပညီန့ၣ် တၢ်ဖီၣ်နၤစၢနၤ တၢ်ဟ့ၣ်နၤထ့ကဲဒီးတၢ်ဖီၣ်တံၢ်ဃာ်နၤ ကန့ၣ်န့ၣ်မ့ၢ်အိၣ်တဘျီဘျီဧါ. ဒီး နမ့ၢ်ထံၣ်တၢ်ကါအံၤဟီဒ်တဂ့ၤဒိၣ်ဒိၣ်ဘၣ်, နမ့ၢ်တဲလၢ no န့ၣ် အဂ့ၤကတၢၢ်လီၤ. Arrested. What does arrested mean? Arrested, arrested န့ၣ် အခီပညီဒ်လဲၣ်နီၤ, အခီပညီဒ်လဲၣ်ဒ်လဲၣ်ဟီဒီး ပလဲၤကွၢ်ရှဲပၠးထီၣ်ဝဲအခီပညီဖဲအံၤနီၤ. Handcuffed by the police. ဘၣ်တၢ်ဖီၣ်နၤလၢပလံး, ပလံးဒီးပှၤကညီကိးလၢဂၢၤသးနီၤ, ဘၣ်တၢ်ဖီၣ်နၤလၢဂၢၤသး, တၢ်လၢ arrest န့ၣ် အခီပညီဘၣ်တၢ်ဖီၣ်နၤလၢပလံး, ဒီးတၢ်လဲၤထံးဃာ်နစုဒီးအဝဲဒၣ်စုကျီၤန့ၣ်နီၤ, ပှၤကျီဃာ်ပှၤဖီၣ် ဒ်သိးဂၢၤကီၢ်ဂၢၤသး သူဝဲကျီဃာ်နစုဒီး စုကျီၤလၢ ထးကျါန့ၣ်နီၤ. Cited. What does cited mean? Cited, cited အခီပညီဒ်လဲၣ်နီၤ, အခီပညီဒ်လဲၣ်ဒ်လဲၣ်ဒီး ပကလဲၤကွၢ်ရှဲပၠးအါထီၣ်ဝဲအခီပညီဖဲအံၤနီၤ. Given a ticket by police. ပလံးဟ့ၣ် ticket အခီပညီဒီးပလံးအီၣ်လီယဲၢ်, ဒီးတၢ်လၢ cited န့ၣ် အခီပညီမ့ၢ်ဝဲဒၣ် ပလံးဟ့ၣ် ticket ပလံးအီၣ်လီ, အခီပညီဒီးပလံးဟ့ၣ်နၤ, ပလံးဟ့ၣ်နၤ ticket ပလံးအီၣ်လီနၤအိၣ်ဧါ, ကန့ၣ်အပူၤနီၤ. Detained. What does detained mean? Detained, detained အခီပညီဒ်လဲၣ်, အခီပညီဒ်လဲၣ်ဒ်လဲၣ်ဒီး ပကလဲၤကွၢ်ရှဲပၠးအါထီၣ်ဝဲဖဲအံၤနီၤ. Police ask you questions and you can't leave. ပလံးသံကွၢ်သံဒိးနၤ ဒီးနဟးထီၣ်လဲၤတၢ်တသ့ဘၣ်. အခီပညီဖဲပလံးသံကွၢ်သံဒိးနၤဒီး နဟးထီၣ်တသ့ဘၣ်ယဲၢ်. ဒီးတၢ်လၢ detain န့ၣ် အခီပညီန့ၣ်နီၤ, ပလံးသံကွၢ်သံဒိးနၤ ဒီးနဟးထီၣ်တသ့ဘၣ်. Detain အခီပညီ.